တၢ်ဘျုးလီၤ. အဆိကတၢၢ်န့ၣ် ယနီၢ်ကစၢ်ဒၣ်ယဲ ယစံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢကစၢ်ယွၤပာ်မူဒံးယၤ ဒီးဟ့ၣ်အခွဲးအကလုၢ်ကထါအဃိန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ပမိၢ်ဆီတၢ်အိၣ်ဖှိၣ် မ့ၢ်စ့ၢ်ကီးတၢ်အိၣ်ဖှိၣ်တဖု အမၤတၢ်သးခုကစီၣ်အတၢ်ဖံးတၢ်မၤ ဒီးပနာ်ကစၢ်ယွၤဆိးကါအဝဲသ့ၣ်တဖၣ်အတၢ် တၢ်ပာ်ဖှိၣ် ဒီးမၤလၤကပီၤကစၢ်ယွၤ လၢကစၢ်ယွၤတူၢ်လိာ်အဝဲသ့ၣ်တဖၣ်အတၢ်မၤလၤကပီၤလီၤဘီလီၤမုၢ်လီၤ. အဃိသတးဒီးအဝဲပစံးဘျုးကစၢ်ယွၤအလီၢ်အိၣ် ဒီးဒ်န့ၣ်အသိးစ့ၢ်ကီးန့ၣ် ယစံးဘျုးဘၣ်စ့ၢ်ကီးဒ် တၢ်အိၣ်ဖှိၣ်ခိၣ်နၢ် ပှၤတီခိၣ်ရိၣ်မဲတၢ်ကိးဒံကိးနီၢ်ဂၤဒဲး လၢတနံၤညါအံၤဟ့ၣ်ယၤတၢ်ခွဲးတၢ်ယာ် လၢယကမၤဘၣ်တၢ်သးခုကစီၣ်အတၢ်ဖံးတၢ်မၤ ဒီး ကစၢ် ဒီးစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ် လၢအဟဲထီၣ်တုၤလၢတၢ်လီၢ်ဝဲအံၤလၢတၢ်ဘူၣ်တၢ်ဘါ လၢပကအိၣ်သကိးလိာ်ပသးလၢကစၢ်ယွၤအကလုၢ်ကထါအဂီၢ်န့ၣ်လီၤ. တဟါညါအံၤ ပကအိၣ်သကိးလိာ်ပသးလၢကစၢ်ယွၤအကလုၢ်ကထါ လံာ်စီဆှံခံတီၤလီၤ ယဃုထၢဃာ် ဖဲအ့းဖ့းစူးအဆၢဒိၣ် 5 အဆၢဖိ 15, 16 ဘၣ်ဆၣ်သနာ်က့ဒီးယကဖးဒံးလီၤ. ဝ့ၢ်က့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး, ကဲထီၣ်ပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ကဲထီၣ်တၢ်ဂံၢ်တၢ်ဘါဖးဒိၣ် လၢခံတဆၢ ယၤကိာ်အဆၢဒိၣ် 4 အဆၢဖိ 7 တုၤလၢ 8 န့ၣ် တဲဝဲဒၣ်, မ်ဒ်န့ၣ်ဒီးပာ်သုသးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်, ဒီးပှၤသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. တၢ်ကတိၤလၢညါဒ်လီၤ. ပမှံၤပပှၢ်အတၢ်ကတိၤ ဒီးပမှံၤပပှၢ်အထါအဖျၢၣ်တဲဘၣ်ပှၤဒ်လီၤ. ဟီၣ်ခိၣ်န့ၣ်ကအံၣ်လီၤ. ပှၤကညီန့ၣ်ကအါထီၣ်, တၢ်အသူန့ၣ်ကကိၢ်လိာ်, တၢ်အဝါန့ၣ်ကလီၤဖး, တၢ်စုတဘၣ်အလီၢ်, တၢ်ကိၢ်တဒံးအလီၢ်. ထါသးဝံၣ်အယုၢ် ဒီးထါအယုၢ်အဖျၢၣ်ဝဲန့ၣ် မ့ၢ်တၢ်တခါလၢချုးဆၢချုးကတီၢ်, ဒီးမုၢ်မဆါတနံၤညါအံၤစ့ၢ်ကီးန့ၣ် ကတိၤတၢ်ဒီးပှၤလီၤ. ဒ်ထါတယုၢ်တဲဘၣ်ပှၤအသိးန့ၣ် မုၢ်မဆါတနံၤညါအံၤ ဟီၣ်ခိၣ်အံၤ အံၣ်လီၤဝဲဒၣ်ခီဖျိလၢ စဲအ့ၣ်အတၢ်ကူၣ်ဘၣ်ကူၣ်သ့ အတၢ်ဒုၣ်ထီၣ်ထီထီၣ်, ဒီးပှၤခူပှၤကညီသ့ၣ်တဖၣ် အါထီၣ်ဂီၢ်ထီၣ်စ့ၢ်ကီးန့ၣ် ပထံၣ်ဘၣ်အီၤ ဖျိဖျိဖျါဖျါ လၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. လၢတၢ်လဲၤထီၣ်လဲၤထီအပူၤန့ၣ် တၢ်အသုတဖၣ်န့ၣ် ပထံၣ်ဘၣ်လၢ အီၣ်လီၤအီၣ်ကျဲ, အီၣ်လီၤအီၣ်ကျဲ ဟံးဝဲဒၣ်အလီၢ်အကျဲ အိၣ်ဖျိအိၣ်ဝဲဒၣ်လၢမဲာ်ညါ, လၢပတၢ်အိၣ်မူ, လၢပဘၢၣ်ကဝီၤ, တၢ်လၢပနၢ်ဟူ, တၢ်လၢပထံၣ်ဘၣ်အီၤအံၤန့ၣ်, တၢ်အသုသ့ၣ်တဖၣ်န့ၣ် အိၣ်ကိၢ်လိာ်ဃာ်အသးန့ၣ် ပထံၣ်ဖျါဝဲဒၣ်လီၤတံၢ်လီၤဆဲးလီၤ. မ့မ့ၢ်တၢ်အဝါတခီန့ၣ် အဝဲသ့ၣ်တဖၣ်န့ၣ် ပကထံၣ်ဘၣ်အီၤန့ၣ်န့ၣ် အိၣ်ဒၣ်လၢန့ၣ်တက့ၢ်, အိၣ်ဒၣ်လၢန့ၣ်တက့ၢ်, လၢအံၤတက့ၢ်, ပကထံၣ်ဖျါအီၤရှဲရှဲလဲလဲန့ၣ် အိၣ်ဝဲဒၣ်တညီဘၣ်. အဃိသတးဒီးတၢ်အဝါသ့ၣ်တဖၣ်န့ၣ် လီၤဖးဝဲဒၣ်လၢမုၢ်မဆါတနံၤညါအံၤန့ၣ် ပထံၣ်ဘၣ်ဝဲဒၣ်လီၤ. ဒီးတၢ်အဝါပအဲၣ်ဒိးတဲဒၣ်မ့ၢ်ဒၣ်တၢ်စီတၢ်ဆှံ, ဒီးတၢ်အသုမ့ၢ်တၢ်အၢတၢ်သီန့ၣ် ပသ့ၣ်ညါသ့ကိးဒံကိးနီၢ်ဂၤဒဲးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢမုၢ်တဟါညါအံၤ တၢ်ကစီၣ်လၢပကမၤလိသကိးအခိၣ်တီ သုသုဖိ, ဝါဝါဖိ, ယွၤအဖိ, သုသုဖိ, ဝါဝါဖိ, ယွၤအဖိ. တၢ်နီၤဖးတၢတဘီ, သုသုဖိ, တၢ်အသုတဖၣ်အသွံဒီးအသကဲးပဝး, တၢ်အသုတဖၣ်အသွံဒီးအသကဲးပဝး, အဝဲန့ၣ်န့ၣ်ပထံၣ်ဘၣ်ဝဲဒၣ် ယဖးဝဲဒၣ်လံာ်တဘ့ၣ်လၢပယီၤကျိာ်န့ၣ်တဲဝဲဒၣ်လၢမၤဟးလိာ်ဝဲ ကြံစည်ချက် လၢ ဆီသုံးလုံး အလံာ်ပူၤန့ၣ် မုၣ်ကီၤလံၢ်အတၢ်အ sign လၢအမ့ၢ်ဝဲဒၣ် ဆီသုံးလုံး အပူၤန့ၣ် အဝဲတဲဝဲဒၣ် အတၢ်ဂ့ၢ်တၢ်ဝီသ့ၣ်တဖၣ်ဒီး ယဒိးန့ၢ်မး တၢ်ဂ့ၢ်သ့ၣ်တဖၣ်လၢပဝဲသ့ၣ်တဖၣ်ပကဟ့ၣ်ခီဟ့ၣ်နီၤလီၤလိာ်သကိးပသး လၢမုၢ်ဟါဒီးဆၢကတီၢ်နၣ်ရံၣ်ညါအံၤ တဲဝဲဒၣ် 1847 နံၣ်န့ၣ် Communist အဖွဲ့ချုပ် အဝဲသ့ၣ်တဖၣ်သူၣ်လီၤအသးလၢ အမံၤမ့ၢ်ဝဲဒၣ် The Communist League Illuminati တၢ်ကရၢကရိအိၣ်ထီၣ်ဝဲဒၣ်အသး, ဒီးတၢ်ကရၢကရိအဝဲန့ၣ်န့ၣ် Communist အဝဲန့ၣ်န့ၣ် စးထီၣ်အသးဒ်လဲၣ်န့ၣ် တဲဝဲဒၣ်လၢ တၢ်ကရၢကရိအဝဲန့ၣ် ကရၢကရိဒီးသးဒီး ပှၤလၢကရၢကရိဒီးမ့ၢ်ဝဲဒၣ် Karl Marx, ဒီး Karl Marx န့ၣ် အဝဲရ့ဒီးအသကိးလၢအမ့ၢ်ဝဲဒၣ် ပှၤထူးပှၤတီၤပှၤကဲဒိၣ်လၢအမ့ၢ်ဝဲဒၣ် Engels, Engels, အဝဲရ့လိာ်သးဒီး Engels ဒီး အဝဲသ့ၣ်တဖၣ်န့ၣ် တၢ်လၢအစူၢ်အနာ်ဝဲဒၣ်န့ၣ်မ့ၢ်ဝဲဒၣ် စာတန်ဝါဒ မုၣ်ကီၤလံၢ် အသနူသ့ၣ်တဖၣ်, မုၣ်ကီၤလံၢ်အကျိၤအကျဲသ့ၣ်တဖၣ်န့ၣ် အဝဲသ့ၣ်တဖၣ်စူၢ်နာ်ဝဲဒၣ်, ဒီးအဝဲသ့ၣ်တဖၣ်န့ၣ် တဲဝဲဒၣ် တနာ်တၢ်နီတမံၤဘၣ်, အဝဲသ့ၣ်တဖၣ်န့ၣ် တနာ်တၢ်နီတမံၤဘၣ်. Nihilist, nihilist တဲဝဲဒၣ်လၢကီၢ်လၤ nihilist ဒီးတဲဝဲဒၣ်လၢ အဝဲသ့ၣ်တဖၣ်န့ၣ် ဖၠါမဲာ်ဝါဒံ လၢ atheist, atheist ဒီးအဝဲသ့ၣ်တဖၣ်န့ၣ် တဲဒၣ်ပာ်ဖှိၣ်အသးဒီးဖဲ 1849 နံၣ် ဒုးအိၣ်ထီၣ်ဝဲဒၣ် ပှၤမၤတၢထီၣ်တၢလီၤတၢ်, ပှၤမၤတၢထီၣ်တၢလီၤတၢ်အကရူၢ် မ့ၢ်တဲလၢပယီၤကျိာ်န့ၣ် ဆူပူသောင်းကျန်းအဖွဲ့ အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်, ဒီးအဝဲသ့ၣ်တဖၣ်န့ၣ် အမံၤန့ၣ်မ့ၢ်ဝဲဒၣ် international communism, international communism ဒီးအဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်လီၤ. တဲဝဲဒၣ် ဒီးအဝဲသ့ၣ်တဖၣ်န့ၣ်န့ၣ် အတၢ်မၤလၢပာ်လီၤဝဲတဖၣ်န့ၣ် မ့ၢ်ဝဲတၢ်မနုၤသ့ၣ်တဖၣ်လဲၣ်. ဖဲန့ၣ်ပကထံၣ်ဘၣ် အိၣ်ဝဲဒၣ်ဃုဘီလၢပာ်ဖျါထီၣ်ဝဲဒၣ်. တၢတဘီန့ၣ် အဝဲသ့ၣ်တဖၣ်မၤဝဲတၢ်မနုၤလဲၣ်န့ၣ် တဲလၢ riot, RIOTS နီၤ အဝဲန့ၣ်တဲဝဲဒၣ်လၢတၢ်မၤတၢထီၣ်တၢလီၤတၢ်, တၢ်ကရူၢ်ကရၢဝဲန့ၣ်န့ၣ် တၢတဘီန့ၣ် မၤတၢထီၣ်တၢလီၤတၢ်, ခံမံၤတမံၤန့ၣ် revolution လၢအမ့ၢ်ဝဲဒၣ်တၢ်ပၢၢ်ဆၢတၢ် တၢ်ထီဒါတၢ်, အဝဲန့ၣ်ပထံၣ်ဘၣ်ဝဲဒၣ်တၢ်ကရၢကရိဝဲအံၤအတၢ်ဟူးတၢ်ဂဲၤခံမံၤတမံၤ, တၢတမံၤ မၤတၢထီၣ်တၢလီၤတၢ်, ခံမံၤတမံၤန့ၣ် ပၢၢ်ဆၢတၢ်ထီဒါတၢ်, သၢမံၤတမံၤန့ၣ် တဲဝဲဒၣ် demoralization, demoralization လုၢ်လၢ်သကဲးပဝးဟးဂီၤသ့ၣ်တဖၣ်, လုၢ်လၢ်သကဲးပဝးဟးဂီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကျဲးစၢးမၤဝဲဒၣ် ဒီးလွံၢ်မံၤတမံၤန့ၣ်န့ၣ် destruction of Christianity, destruction of Christianity အဝဲသ့ၣ်တဖၣ်မၤဟးဂီၤဝဲဒၣ် ခရံာ်ဖိသ့ၣ်တဖၣ်န့ၣ်လီၤ. ဒီးယဲၢ်မံၤတမံၤန့ၣ် တဲဝဲဒၣ် the overthrow of all existing government အဝဲသ့ၣ်တဖၣ်န့ၣ် တၢ်ထီဒါမၤဟးဂီၤကွံာ် ပဒိၣ်ပပှၢ်တဖၣ်အတၢ်ပၢတၢ်ဆှၢ, တဲဝဲဒၣ် တၢ်ထီဒါမၤဟးဂီၤကွံာ် ပဒိၣ်ပပှၢ်တဖၣ်အတၢ်ပၢတၢ်ဆှၢ, ပယီၤကျိာ်န့ၣ် တဲဝဲဒၣ်လၢ အစိုးရအုပ်ချုပ်မှုစနစ်ကို မောက်လှန်ခြင်း အဝဲန့ၣ်န့ၣ် မၤဝဲဒၣ်ယဲၢ်မံၤတမံၤ, ဒီးဃုမံၤတမံၤန့ၣ် တဲဝဲဒၣ် ပုဂ္ဂလိကပိုင်ပစ္စည်းနှင့် လုပ်ငန်းများကို မင်းဘဏ္ဍာအဖြစ် သိမ်း အခီပညီန့ၣ်န့ၣ် တၢ်ပီးတၢ်လီတၢ်အိၣ်သးလၢ ပှၤနီၢ်တဂၤအတၢ် အစုလီၢ်ခီၣ်ခိၣ်သ့ၣ်တဖၣ် အဝဲသ့ၣ်တဖၣ်ပၢဝဲဒၣ်ဒုးကဲထီၣ်ဒ်အတၢ်အသိး, အဝဲန့ၣ်ပထံၣ်ဘၣ်လၢကီၢ်လီၤကျိာ်န့ၣ်ကိးဝဲဒၣ်လၢ confiscation of all privately owned property အဝဲန့ၣ်ပကထံၣ်ဘၣ်လၢအဝဲသ့ၣ်တဖၣ် အတၢ်မၤအိၣ်ဝဲဒၣ်ဃုဘီတၢ်ကရၢကရိအဝဲအံၤ, ဒီးအဝဲသ့ၣ်တဖၣ်န့ၣ် ဒီးမၤတၢ်ဘျဲန့ၣ် အဝဲသ့ၣ်တဖၣ်န့ၣ် ကရၢကရိထီၣ်တၢ်, ဒီးအဝဲသ့ၣ်တဖၣ်န့ၣ် မၤတၢထီၣ်တၢလီၤတၢ်, ဒီးတဲအနီၣ်ဝဲဒၣ်လၢခံတခါန့ၣ် ပျောက်ကျားစစ်တိုက်ပြီး မၤလီၤမၢ်တၢ်ဃူတၢ်မုာ်, အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်တၢ်ကရၢကရိဖိလၢန့ၣ်တဖုလံတဖုလၢန့ၣ်တဖုလံတဖုဒီး ဒုးတၢ်ယၤတၢ်, ဒီးမၤလီၤမုၢ်လီၤဖးဝဲဒၣ်တၢ်ဃူတၢ်မုာ်, ဒီးတဲဝဲဒၣ် ပှၤကိးဂၤန့ၣ် မၤဟးဂီၤဝဲဒၣ်အထံအကီၢ်အတၢ်ပၢတၢ်ပြး, ဒီးကဒုးကဲထီၣ်ဝဲဒၣ် ပှၤကညီလၢကုၢ်ဒီး ကဒုးအိၣ်ထီၣ်ဝဲဒၣ် one world government အဝဲသ့ၣ်တဖၣ်ကမၤဟးဂီၤဝဲအထံကီၢ်အတၢ်ပၢတၢ်ပြး, ကဒုးကဲထီၣ်ဝဲဒၣ်ပှၤကညီသ့ၣ်တဖၣ်လၢကုၢ်, ဒီးကဒုးအိၣ်ထီၣ်ဝဲဒၣ် one world government အဝဲန့ၣ်မ့ၢ်ဝဲဒၣ် တၢ်ကရူၢ်ကရၢတဖုညါအံၤ အဝဲသ့ၣ်တဖၣ် အကျိၤအကျဲလၢအဝဲသ့ၣ်တဖၣ်ကမၤတၢ်ပာ်လီၤဝဲဒၣ်. အဃိသတးဒီး ကဲထီၣ်က့ၤတၢ်ဂ့ၢ်လၢ ယဖးဘၣ်ဒီးကဲထီၣ်တၢ်ဂ့ၢ်လၢအဒုးနၢ်ပၢၢ်ယၤအါထီၣ်လၢ တၢ်ဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်ခံးတၢ်နၤ အစိကမီၤသ့ၣ်တဖၣ်အံၤမၤတၢ်, မိၢ်အဝဲသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်န့ၣ် ဖယါမဲာ်ဝၤတၢ် atheist သ့ၣ်တဖၣ်, အဃိသတးဒီး အဝဲသ့ၣ်တဖၣ်မၤတၢ်အဝဲသ့ၣ်တဖၣ်န့ၣ် ဖျါလၢ အတၢ်ဟူးတၢ်ဂဲၤန့ၣ် တုၤဃီၤလၢပအိၣ် ပဆိးအလီၢ်လၢပထံလီၢ်ကီၢ်ပူၤညါအံၤ, ဒီးလၢထံလီၢ်ကီၢ်ပူၤတကးဘၣ် လၢပတၢ်အိၣ်ဖှိၣ်ပူၤ ပှၤလၢအစူၢ်က့ၤနာ်က့ၤအကျါဒၣ်လဲာ်န့ၣ် တၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် အိၣ်ဖျါဝဲဒၣ် လီၤတံၢ်လီၤဆဲးဒီး အဃိသတးဒီးတၢ်အသူသ့ၣ်တဖၣ်န့ၣ် တကတီၢ်ညါအံၤကိၢ်လိာ်အသး, အိၣ်ကိၢ်လိာ်အသး ကျၢၤမုဆူအဂံၢ်အဘါဂ့ၤဝဲဒၣ်န့ၣ် ပထံၣ်ဘၣ်ဖဲန့ၣ်န့ၣ်လီၤန့ၣ်တဲဒၣ်. ဒီးအဝဲသ့ၣ်တဖၣ်န့ၣ်န့ၣ် အတၢ်ပညိၣ်တဖၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် ပှၤတဖုန့ၣ်အတၢ်ပညိၣ်ဝဲဒၣ်, တၢန့ၣ်န့ၣ် တၢ်ပညိၣ်တဖၣ်မ့ၢ်ဝဲဒၣ်ဆူ ကၠိဖိတဖၣ်, ဖၠၣ်စိမိၤတဖၣ်, ပဒိၣ်ကၠိတဖၣ်, ဒီး news media သ့ၣ်တဖၣ်, community media လၢအဟ့ၣ်အပာ်ဖျါထီၣ်တၢ်ကစီၣ်သ့ၣ်တဖၣ်, အဝဲသ့ၣ်တဖၣ်န့ၣ်န့ၣ် ပာ်ဖျါထီၣ်တၢ်ကစီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဖီၣ်ဃာ်ဝဲဒၣ် ဆိးကါဃာ်ဝဲဒီးအဝဲသ့ၣ်တဖၣ်အတၢ်အိၣ်သး, အတၢ်အိၣ်သးဒ်လဲၣ်န့ၣ် ကဒုးအိၣ်ဖျါထဲအဝဲသ့ၣ်တဖၣ်အတၢ်အိၣ်သးဒီး တၢ်အဂၤသ့ၣ်တဖၣ်န့ၣ် ကကၠီဃာ်ဝဲဒၣ်, ဒီးကပာ်ဖျါဝဲဒၣ်ဒ်အမ့ၢ်ဝဲဒၣ် Luciferian, Luciferian လၢအမ့ၢ်ဝဲဒၣ် မုၣ်ကီၤလံၢ်, မုၣ်ကီၤလံၢ်. အဃိသတးဒီး တၢ်အဝဲသ့ၣ်တဖၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ပလိၣ်ဘၣ်တၢ်ထုကဖၣ်ဒိၣ်နီၢ်မး လၢပထံပကီၢ် ပဒိၣ်ပပှၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, လၢပဝဲထံဖိကီၢ်ဖိအပူၤသ့ၣ်တဖၣ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် နုာ်လီၤမၤတၢ်, တၢ်အသူသ့ၣ်တဖၣ်န့ၣ် အဂံၢ်အဘါဆူၣ်နီၢ်မး, ကိၢ်လိာ်ဝဲဒၣ်အသးလီၤတံၢ်လီၤဆဲးအဃိသတးဒီး ပမ့ၢ်ကွၢ်လၢနီၢ်သးအမဲာ်ချံန့ၣ် လီၤသးကညီၤဒိၣ်နီၢ်မးလၢတၢ်သ့ၣ်တဖၣ်အံၤန့ၣ် ဒိၣ်စိဒိၣ်ကမီၤဝဲဒၣ် ပဝဲသ့ၣ်တဖၣ်လၢပအိၣ်ပဆိးလၢထံလီၢ်ကီၢ်ပူၤတဘ့ၣ်ညါအံၤအပူၤ. အဃိသတးဒီးမ့ၢ်ကီး ပကထံၣ်ဘၣ်အဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ် ဖျါလၢ အခဲအံၤန့ၣ် ဂံၢ်ဆူၣ်ဘါဆူၣ်ဆၢကတီၢ်အဃိသတးဒီး အလီၢ်လၢပဝဲသ့ၣ်တဖၣ် ပကဘၣ်နၢ်ပၢၢ်တၢ်ဝဲန့ၣ်ဒီး ပကဘၣ်အိၣ်ဃိလၢကစၢ်ယွၤအဖီလာ်ဒီး ဃ့တၢ်လၢကစၢ်ယွၤ လၢကစၢ်ယွၤကဒုးဟ့ၣ်ပှၤတၢ်ဂံၢ်တၢ်ဘါ လၢတၢ်ဟူးတၢ်ဂဲၤသ့ၣ်တဖၣ်အသိးအကျါန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပသုတလီၤမၢ်တဂ့ၤအဂီၢ်န့ၣ် အဝဲမ့ၢ်တၢ်အသုးဖိ အတၢ်မ့ၢ်တၢ်ဒီးအသကဲးပဝး တၢ်အသုးအသွံဒီးအသကဲးပဝးသ့ၣ်တဖၣ်လၢပအဲၣ်ဒိးမၤလိအီၤလၢ မုၢ်ဟါဒီးဆၢကတီၢ်နၣ်ရံၣ်ညါအံၤန့ၣ် မ့ၢ်ဒၣ်ယတၢ်ပာ်ဖျါန့ၣ်လီၤ. ယၤကိာ်အဆၢဒိၣ် 3 အဆၢဖိ 15 န့ၣ် တဲဝဲဒၣ်ဒ်အံၤလီၤ. တၢ်န့ၣ်တမ့ၢ်တၢ်ကူၣ်ဘၣ်ကူၣ်သ့လၢအဟဲလီၤထးန့ၣ်ဘၣ်. မ့ၢ်အဘၣ်ဃးဒီးဟီၣ်ခိၣ်ဒီး ပှၤကညီအသးဒီး တၢ်ဝံတၢ်နါတဖၣ်လီၤ. တၢ်န့ၣ်တမ့ၢ်တၢ်ကူၣ်ဘၣ်ကူၣ်သ့လၢအဟဲလီၤထးန့ၣ်ဘၣ်. မ့ၢ်အဘၣ်ဃးဒီးဟီၣ်ခိၣ်ဒီးပှၤကညီအသး ဒီးတၢ်ဝံတၢ်နါတဖၣ်လီၤ. တၢ်သးဆဲးအဲး ဒီးတၢ်ဂ့ၢ်လိာ်ဘှီလိာ်အိၣ်ဝဲန့ၣ် တၢ်တၢထီၣ်တၢလီၤဒီး တၢ်မၤအၢမၤသီ ကိးမံၤဒဲးအိၣ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးဒီး အဝဲအံၤမ့ၢ်တၢ်တခါလၢပထံၣ်ဘၣ်မုၢ်မဆါတနံၤညါအံၤ တၢ်သးဆဲးအဲး တၢ်ဂ့ၢ်လိာ်ဘှီလိာ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အကလုာ်ကလုာ်န့ၣ်ပထံၣ်ဘၣ်, ဒီးတၢ်တၢထီၣ်တၢလီၤအိၣ်ဝဲဒၣ်, ဒီးလၢတၢ်တၢထီၣ်တၢလီၤအိၣ်အပူၤလီၢ်န့ၣ်န့ၣ် ပမ့ၢ်ခ့ကွၢ်စ့ၢ်ကီးဒီးပထံၣ်ဘၣ်စ့ၢ်ကီးလၢမုၢ်မဆါတနံၤညါအံၤ တၢ်တၢထီၣ်တၢလီၤအိၣ်အလီၢ်န့ၣ် တၢ်မၤအၢမၤသီအိၣ်ဝဲဒၣ် ကိးအမံၤဒဲးလီၤန့ၣ် လံာ်ယၤကိာ်အဆၢဒိၣ် 3 အဆၢဖိ 15 ပမ့ၢ်ဖးဖဲန့ၣ်စ့ၢ်ကီးန့ၣ် ကစၢ်ယွၤအကလုၢ်ကထါ တဲဖျါဘၣ်လီၤတံၢ်လီၤဆဲး လၢပကဒိးန့ၢ်ဘၣ် တၢ်လီၤတံၢ်လီၤဆဲးလၢယွၤအကလုၢ်ကထါအပူၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး မုၣ်ကီၤလံၢ်အသနူအဝဲအံၤန့ၣ်န့ၣ် မ့ၢ်သနူလီၢ်လံၤ လၢပျၢၤလံၤလံၤန့ၣ် မၤတ့ၢ်လံအသး လၢပနၢ်ပၢၢ်တသ့တထီၣ်ဘး လၢအမ့ၢ်ဝဲဒၣ် occultism, occultism န့ၣ် တဲဝဲဒၣ်လၢ မီၢ်အတၢ်, အခီပညီန့ၣ် black magic တၢ်မၤကဒါမဲာ်သ့ၣ်တဖၣ် လၢလံာ်စီဆှံအပူၤနာ်က့အိၣ်, မုၢ်မဆါတနံၤညါနာ်က့အိၣ်, တၢ်လၢပတထံၣ်ပတနၢ်ပၢၢ်တၢ်မၤအသးလံဘၣ်လၢပနၢ်ပၢၢ်အီၤတထီၣ်ဘးသ့ၣ်တဖၣ်န့ၣ်အိၣ်ဝဲဒၣ်. အဝဲအံၤန့ၣ်န့ၣ် မုၢ်မဆါတနံၤညါ ပမ့ၢ်ကွၢ်လၢ Facebook ပူၤ Line ပူၤသ့ၣ်တဖၣ် တၢ်သ့ၣ်တဖၣ်အိၣ်အါမး, သးစၢ်သ့ၣ်တဖၣ်ဟးလၢထံဖံးခိၣ် မၤတၢ်လီၤလးသ့အကလုာ်ကလုာ်, အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် နီၣ်ဂံၢ်ဃုသၢဖျၢၣ်အတၢ်ပနီၣ်လၢ အအိၣ်ဖျါလၢမုၢ်မဆါတနံၤညါ အဝဲသ့ၣ်တဖၣ်ဟူးဂဲၤ ကကၠီဃာ်ဝဲဒၣ် media သ့ၣ်တဖၣ် ဒီးအဝဲသ့ၣ်တဖၣ်ကပာ်ဖျါ အဝဲသ့ၣ်တဖၣ်အစိကမီၤအတၢ်အိၣ်သးစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. တၢ်အၢတၢ်သီအိၣ်ဝဲဒၣ်ကလုာ်ကလုာ်, ဒီးတဲဝဲဒၣ်လၢဃုသၢဖျၢၣ်န့ၣ်မ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်တၢ်တဂ့ၤတဝါ ဒီးတၢ်ဂီၤတၢ်ဖီၣ်တဖၣ်န့ၣ်လီၤ. 1 တံၤမသ့း အဆၢဒိၣ် 4 အဆၢဖိ 1 တုၤလၢ 2 န့ၣ်တဲဝဲဒၣ်, ဘၣ်ဆၣ်ဒီးသးန့ၣ်စံးဝဲလီၤတံၢ်လီၤဆဲး, ပှၤတနီၤနီၤကဒံကဒါလၢတၢ်နာ် ကနၣ်ဝဲသးတဖၣ်အတၢ်လီတၢ်, တၢ်ဝံတၢ်နါအတၢ်သိၣ်တၢ်သီလီၤ. အဃိသတးဒီး ပှၤလၢအဒိကနၣ်တၢ်ဝံတၢ်နါအတၢ်သိၣ်တၢ်သီသ့ၣ်တဖၣ်န့ၣ် ကျဲးစၢးမၤဝဲဒၣ်တၢ်အၢတၢ်သီ, ဒုးဟးဂီၤကွံာ်ဝဲဒၣ်တၢ်ဃူတၢ်မုာ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လီၤ. အဃိသတးဒီး မ့ၢ်တၢ်ကစီၣ်တခါလၢပဂီၢ်, လၢပကမ့ၢ်ယွၤအဖိဒီး အိၣ်ဂၢၢ်ကျၢၤဒီးပသု တပာ်ထွဲကွံာ်လၢတၢ်သ့ၣ်တဖၣ်အံၤအသိးအကျါစ့ၢ်ကီးန့ၣ် ကစၢ်ယွၤအကလုၢ်ကထါဒုးနၢ်ပၢၢ်ပှၤဒ်န့ၣ်န့ၣ်လီၤ. ခံမံၤတမံၤန့ၣ် တၢ်အဝါဒီးတၢ်အိၣ်သးအမ့ၢ်အတီ, တၢ်အဝါ မုၢ်မဆါတနံၤညါ တၢ်အဝါသ့ၣ်တဖၣ်န့ၣ် နဃုအီၤန့ၣ် တဘၣ်ညီညီဘၣ်, တန့ၢ်ညီညီဘၣ်. ခီဖျိလၢတၢ်အသူသ့ၣ်တဖၣ်န့ၣ် အိၣ်ကိၢ်လိာ်အသး ဒီးအဂံၢ်အဘါဆူၣ်နီၢ်မးအဃိန့ၣ်လီၤ. ယၤကိာ်အဆၢဒိၣ် 3 အဆၢဖိ 17 တုၤလၢ 18 န့ၣ် တဲဘၣ်ပှၤ မ့မ့ၢ်တၢ်ကူၣ်ဘၣ်ကူၣ်သ့လၢထးန့ၣ် မ့ၢ်လၢအဆိ လၢတၢ်စီတၢ်ဆှံ, လၢခံက့ၤတၢ်ဃူတၢ်မုာ်, တၢ်သူၣ်စူၤသးစူၤ, ဒီးတၢ်ကညးန့ၢ်အီၤညီ, လၢထီၣ်ပှဲၤထီၣ်ဒီး တၢ်သးကညီၤဒီးတၢ်သၣ်အဂ့ၤ, တကွၢ်မဲာ်ဘၣ်တၢ်ဘၣ်, ဒီးတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်လီၤ. ဒီးတၢ်တီတၢ်လိၤအတၤသၣ်န့ၣ် ဘၣ်ဖှံလီၤအသးလၢတၢ်ဃူတၢ်ဖိးအပူၤ, ဒီးလၢပှၤလၢအမၤတၢ်ဃူတၢ်ဖိးအစုပူၤလီၤ. အဃိသတးဒီး တၢ်အဝါ, တၢ်အဝါလၢပအဲၣ်ဒိးတဲန့ၣ်န့ၣ် တၢ်စီတၢ်ဆှံ ဒ်ကစၢ်ယွၤအကလုၢ်ကထါပာ်ဖျါထီၣ်ဝဲဒၣ်အသိး, မ့မ့ၢ်တၢ်စီတၢ်ဆှံန့ၣ် အဆိကတၢၢ်န့ၣ်မ့ၢ်ဒၣ်တၢ်စီတၢ်ဆှံ, ခံမံၤတမံၤန့ၣ် တၢ်ဃူတၢ်ဖိး, တၢ်ဃူတၢ်ဖိး, တၢ်မုာ်တၢ်ဖိးသ့ၣ်တဖၣ်အံၤ ပဃုအီၤတညီဘၣ်, အိၣ်ဒၣ်ဂ့ၤန့ၣ် အိၣ်လၢနတက့ၢ်, အိၣ်လၢတက့ၢ်, ပဘၣ်ကျဲးစၢးဃုအီၤလၢ ကစၢ်ယွၤအကလုၢ်ကထါအပူၤစ့ၢ်ကီးန့ၣ် အိၣ်ဖျါဝဲဒၣ်လီၤ. ဒီးလၢခံတခါန့ၣ် တၢ်သူၣ်စူၤသးစူၤ, တၢ်သူၣ်စူၤသးစူၤတကတီၢ်ညါအံၤန့ၣ် နကဃုအီၤန့ၣ်တမ့ၢ်တၢ်လၢအညီဘၣ်, ပထံၣ်ပနၢ်ပၢၢ်သ့စ့ၢ်ကီး, ဒီးတဲဒၣ်တၢ်ကညးန့ၢ်အီၤညီ, တၢ်တမံၤလၢပတဲအီၤ, ပဃ့အီၤခွဲး, ပမၤန့ၢ်အီၤညီညီလၢအအိၣ်သ့ၣ်တဖၣ်စ့ၢ်ကီးန့ၣ် တအိၣ်ဘၣ်. ပမ့ၢ်မၤတၢ်တမံၤတမံၤအိၣ်ဒီး တၢ်ဟူးတၢ်ဂဲၤတၢ်စံၣ်ညီၣ်အၢသီလၢ တၢ်အဂ့ၤခၢၣ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ် မုၢ်မဆါညါပထံၣ်ဘၣ်. အဃိသတးဒီး ကစၢ်ယွၤအကလုၢ်ကထါ လၢထီၣ်ပှဲၤထီၣ်ဝဲဒၣ်စ့ၢ်ကီးပထံၣ်ဘၣ်လီၤ. ဒီးတဲဝဲဒၣ် လၢထီၣ်ပှဲၤထီၣ်ဒီးတၢ်သးကညီၤ ပထံလီၢ်ကီၢ်ပူၤတၢ်အိၣ်သး တၢ်လၢပကွၢ်ဆၢၣ်မဲာ်ဘၣ်, တၢ်သးကညီၤအိၣ်ဖဲလဲၣ် မ့ၢ်ပဆိကမိၣ်က့ၤတဘၣ်လၢၤဘၣ်. အဝဲန့ၣ်န့ၣ်ပထံၣ်ဘၣ်. ဒီးတဲဝဲဒၣ် တကွၢ်မဲာ်ဘၣ်တၢ်ဘၣ်, တၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်. တကွၢ်မဲာ်ဘၣ်တၢ်ဘၣ်, တၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်. အဝဲကစၢ်ယွၤအကလုၢ်ကထါတဲဒီး တၢ်လၢအမ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢအဟဲလၢမူခိၣ် လၢအမ့ၢ်တၢ်စီတၢ်ဆှံ တၢ်အဝါသ့ၣ်တဖၣ်အံၤ ပဃုအီၤန့ၣ်တညီဘၣ်. လၢခံ ပမ့ၢ်ဖးဆူညါတဲဝဲဒၣ် ဒီးတၢ်တီတၢ်လိၤအတၤသၣ်န့ၣ် ဘၣ်ဖှံလီၤအသးလၢတၢ်ဃူတၢ်ဖိးအပူၤ, ဒီးလၢပှၤလၢအမၤတၢ်ဃူတၢ်ဖိးအစုပူၤလီၤ. အဃိသတးဒီး တၢ်တီတၢ်လိၤအတၤသၣ်န့ၣ် ကဘၣ်ဖှံလီၤအသးလၢ တၢ်ဃူတၢ်ဖိးအပူၤ, ပှၤကျဲးစၢးမၤသကိးတၢ်ဃူတၢ်ဖိး ဘၣ်ဆၣ်သနာ်က့လၢတၢ်ဃူတၢ်ဖိးအပူၤန့ၣ် တၢ်တီတၢ်လိၤအတၤသၣ်ဝဲအံၤန့ၣ် အိၣ်ဧါတအိၣ်ဧါန့ၣ်န့ၣ် ပနၢ်ပၢၢ်အီၤတသ့စ့ၢ်ကီး ခီဖျိလၢဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် အကလုာ်ကလုာ်သ့ၣ်တဖၣ်အဃိသတးန့ၣ်လီၤ. Sorry လီၤ. ဒီးတဲဝဲဒၣ်လၢ ဒီးတၢ်တီတၢ်လိၤအတၤသၣ်န့ၣ် ဘၣ်ဖှံလီၤအသးလၢတၢ်ဃူတၢ်ဖိးအပူၤ, ဒီးလၢပှၤလၢအမၤတၢ်ဃူတၢ်ဖိးအစုပူၤလီၤ. ဒီးပထံၣ်ဘၣ်လၢပှၤလၢအမၤတၢ်ဃူတၢ်ဖိးသ့ၣ်တဖၣ်အစုပူၤန့ၣ် တၢ်တီတၢ်လိၤကဘၣ်အိၣ်ဝဲဒၣ်. အဃိသတးဒီးပထံၣ်ဘၣ်လၢပှၤလၢအမၤတၢ်ဃူတၢ်ဖိးသ့ၣ်တဖၣ်န့ၣ်န့ၣ် လၢအစုပူၤအီၤန့ၣ်န့ၣ် လၢအစုပူၤအီၤန့ၣ် တၢ်တီတၢ်လိၤအိၣ်ဧါတအိၣ်ဧါန့ၣ်န့ၣ် အဝဲအံၤန့ၣ် ပထံၣ်ဘၣ်ဖျါလၢမုၢ်မဆါတနံၤညါအိၣ်ဖျါတြၢၤကလာ်စ့ၢ်ကီးန့ၣ်လီၤ. အဝဲအံၤတၢ်အဝါ ဒီးတၢ်အိၣ်သးအမ့ၢ်အတီလၢမုၢ်မဆါတနံၤညါပထံၣ်ဘၣ်စ့ၢ်ကီးန့ၣ်လီၤ. သၢမံၤတမံၤန့ၣ် ယွၤအဖိ, ယွၤအဖိအမ့ၢ်အတီန့ၣ်န့ၣ် ယွၤပာ်ထီၣ်ထီအီၤလီၤ. မးသဲအဆၢဒိၣ် 4 အဆၢဖိ 1 တုၤလၢ 11 န့ၣ် ပကထံၣ်ဘၣ်ဝဲဒၣ် လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဘၣ်ဝဲဒၣ်တၢ်လ့ပစီ လၢအဝဲလဲၤဒုးတၢ်အီၣ်, ဘါထုကဖၣ်တၢ် အနံၣ် 40 အနၤ 40 ဒီးဟဲက့ၤအဆၢကတီၢ်န့ၣ် သးဝံၣ်အဆၣ်လီၤ. ဖဲန့ၣ်အဆၢကတီၢ်န့ၣ် သးဝံၣ်ဆၣ် ကလိၣ်ဘၣ်ဝဲဒၣ်တၢ်အီၣ်တၢ်အီလီၤ. တၢ်ဂ့ၢ်ဝဲန့ၣ်န့ၣ် မုၣ်ကီၤလံၢ်သ့ၣ်ညါဝဲဒၣ်လီၤတံၢ်လီၤဆဲး, မုၣ်ကီၤလံၢ်သ့ၣ်ညါဝဲလီၤတံၢ်လီၤဆဲးအဃိသတးဒီး ဖီၣ်ဝဲဒၣ်အဝဲအတၢ်ဂံၢ်စၢ်ဘါစၢ်တဘီအံၤဒီး ခီမ့ၢ်န့ၣ်မၢဝဲဒၣ်ဒ်သိး ကမၤကဲထီၣ်ဝဲဒၣ်လၢၢ် လၢကိၣ်ဒီးကအီၣ်ဝဲဒၣ်အဂီၢ် ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် တဲဘၣ်အီၤလၢပှၤကညီတမူလၢကိၣ်ဘၣ်, ပှၤကညီတမူလၢကိၣ်ဘၣ်. ကစၢ်ယ့ၣ်ၡူးခရံာ်အတၢ်ထီဒါက့ၤဒီးဆၢထၢၣ်ဂၢၢ်ကျၢၤ, အဝဲမ့ၢ်တၢ်အဒိးတဲာ်လၢပဝဲပှၤစူၢ်က့ၤနာ်က့ၤတၢ်လီၤ. ပဝဲသ့ၣ်တဖၣ်ကဲပသူၣ်လီၤဝံၤ ပသးလီၤတီၤဒိၣ်နီၢ်မးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ပသးဝံၣ်သးစ့ဝဲဒၣ်တၢ်တီတၢ်လိၤ, ပသးဝံၣ်သးစ့ဝဲဒၣ်တၢ်ဃူတၢ်မုာ်, ပသးဝံၣ်သးစ့ဝဲဒၣ်တၢ်သဘျ့အဆၢကတီၢ်န့ၣ် တၢ်အကလုၢ်ကသီၣ်ကသဲအါမးလီၤ. မၤအီၤ, နမ့ၢ်မၤဝဲန့ၣ် နကမၤန့ၢ်ဘၣ်တၢ်တမံၤလီၤ. မၤအီၤ, နမ့ၢ်မၤန့ၢ်ဝဲ နကထံၣ်န့ၢ်ဘၣ်လီၤ. တၢ်သူၣ်ခုသးခု တၢ်ဃူတၢ်မုာ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢနီၢ်သးအမဲာ်ချံန့ၣ် တၢ်ဃူတၢ်မုာ်န့ၣ် ဟဲဒၣ်လၢကစၢ်ယွၤလီၤ. အဃိသတးဒီး ဘၣ်ဆၢထၢၣ်လၢယွၤအပူၤ ဒီးပဝဲသ့ၣ်တဖၣ်န့ၣ် ပကဘၣ်အိၣ်ဂၢၢ်ကျၢၤစ့ၢ်ကီးန့ၣ်လီၤ. အဝဲကစၢ်ယ့ၣ်ၡူးခရံာ် ပနီၢ်ကစၢ်ဒၣ်ဝဲ ဆၢထၢၣ်ဒုးနဲၣ်ပဝဲသ့ၣ်တဖၣ်လၢတၢ်လ့ပစီတၢ်မၤကွၢ်အဆၢကတီၢ်န့ၣ်လီၤ. ဒီးလၢခံတဘီန့ၣ် အဝဲ မုၣ်ကီၤလံၢ်အနီၢ်ကစၢ်ဒၣ်ဝဲလ့ပစီဝဲဒၣ် အဝဲလဲၤကိးဒီးကစၢ်လၢတၢ်လုၢ်ဟံၣ် ဒီးမၢတၢ်တ့ၢ်လီၤတဲာ်အသး, ဒီးခီမ့ၢ်န့ၣ် ကစၢ်ယွၤအကလုၢ်သ့ၣ်တဖၣ်ကအံးထွဲကွၢ်ထွဲကမၤစၢၤ လ့ပစီဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် သုတလ့ပစီယွၤနကစၢ်တဂ့ၤ. အဝဲန့ၣ်မုၣ်ကီၤလံၢ်တဲဒၣ် တဲဝဲဒၣ်က့ၤ တၢ်ကွဲးအသးလံာ်စီဆှံ အဃိသတးဒီး တၢ်လ့ပစီသ့ၣ်တဖၣ်လၢပထံၣ်ဘၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် နၢ်ပၢၢ်တၢ် ပှၤလၢအနၢ်ပၢၢ်လံာ်စီဆှံစ့ၢ်ကီး အတၢ်လ့ပစီဘၣ်တၢ်ကွဲမုာ်ပှၤစ့ၢ်ကီးန့ၣ်ကအိၣ်လီၤ. ဘၣ်ဆၣ်သနာ်က့ဒီး ပဘၣ်မၤနၢၤက့ၤအဝဲသ့ၣ်လၢ ယွၤအကလုၢ်ကထါ လံာ်စီဆှံ အတၢ်မ့ၢ်တၢ်တီအတၢ်အိၣ်ဂၢၢ်အိၣ်ကျၢၤစ့ၢ်ကီးန့ၣ်လီၤ. နမ့ၢ်တီၢ်လီၤဘါထီၣ်ယၤဒီး ယကဟ့ၣ်နၤတၢ်န့ၣ်တဖၣ်ခဲလၢာ်, တၢ်စုလီၢ်ခီၣ်ခိၣ်သ့ၣ်တဖၣ် မ့ၢ်ဘါထီၣ်, ဘၣ်ဆၣ်သနာ်က့ဒီး တၢ်ကွဲးသးလၢယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤဒီးမၤထဲတၢ်ဧိၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ထီဒါက့ၤအီၤလၢကစၢ်ယွၤအကလုၢ်ကထါလီၤ. အဃိသတးဒီး တၢ်အိၣ်သးအါမံၤလၢကဟ့ၣ်ပှၤတၢ်စုလီၢ်ခီၣ်ခိၣ်လၢပဝဲဖဲပဘူၣ်ထီၣ်ဘါထီၣ်အီၤ ပသန့ၤပသးလၢအီၤကအိၣ်လီၤ. ဒီးပကွၢ်လၢပတၢ်အိၣ်သးအပူၤ ပှၤတနီၤစ့ၢ်ကီးန့ၣ် ပာ်ထွဲစ့ၢ်ကီးကအိၣ်လီၤ. ဒ်လဲၣ်ဒ်လဲၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပအိၣ်ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢအတၢ်ဒုးနဲၣ်ပှၤ အဝဲအတၢ်မၤနၢၤအကျဲသ့ၣ်တဖၣ် ခီဖျိလၢကစၢ်ယွၤအကလုၢ်ကထါဝဲအသိးစ့ၢ်ကီးန့ၣ် ပဝဲယွၤအဖိသ့ၣ်တဖၣ်စ့ၢ်ကီး ပမၤနၢၤတၢ်သ့ၣ်တဖၣ်အံၤသ့လၢကစၢ်ယွၤအကလုၢ်ကထါ အတၢ်အိၣ်ဂၢၢ်အိၣ်ကျၢၤဒီးပဝဲသ့ၣ်တဖၣ်လီၤ. လၢ လံာ်ယၤကိာ်အဆၢဒိၣ် 4, 7, 8 န့ၣ်တဲဒၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်ဒီး ကဃ့ၢ်ထီၣ်ကွံာ်လၢသုအိၣ်လီၤ. သုဘူးသုသးဆူယွၤအအိၣ်တက့ၢ်ဒီး ကသုးဘူးအသးဆူသုအိၣ်လီၤ. ယွၤအဖိလံၤလၢသုဘူးအသးလၢကစၢ်ယွၤအအိၣ်န့ၣ် ကစၢ်ယွၤကသုးဘူးအသးလၢအအိၣ်ဒီးကပာ်ထီၣ်ထီအစ့ၢ်ကီး လံာ်စီဆှံအတၢ်မ့ၢ်တၢ်တီပာ်ဖျါဝဲဒၣ်န့ၣ်လီၤ. တၢ်ကတိၤလၢခံန့ၣ်ဒ်လီၤ. ပတၢ်ကွၢ်ဆၢၣ်မဲာ်လၢဆၢကတီၢ်ခဲအံၤန့ၣ် မ့ၢ်ဆၢကတီၢ်အဂ့ၤဒိၣ်နီၢ်မးလၢပကဘၣ်ကတိၤဒုၣ်ဒွဲၣ်ဝဲဒၣ်ကစၢ်ယွၤလီၤ. ဘၣ်မနုၤလဲၣ် တၢ်လၢပအဲၣ်အီၤ ပှၤလၢပအဲၣ်အီၤသ့ၣ်တဖၣ် တၢ်လၢပတဆၢထံၣ်သ့ၣ်တဖၣ်န့ၣ် လၢပမဲာ်ညါသ့ၣ်တဖၣ်မၤအသး ဖျါဒ်သိး ပနီၢ်သးအခီၣ်တဃာ် မ့ၢ်တကျၢၤန့ၣ်ဖျါဒ်သိးကစၢ်ယွၤမၤတၢ်ဝဲန့ၣ် တမ့ၢ်တၢ်လၢအမၤမုာ်ပသးဘၣ်. မၤဖှီၣ်မၤယာ်ပှၤ ဒုးလီၤပမဲာ်ထံ ဒုးကွၢ်ဆၢၣ်မဲာ်ပှၤတၢ်လီၤ. အဃိသတးဒီးဆၢကတီၢ်တကတီၢ်ညါအံၤန့ၣ် မုၣ်ကီၤလံၢ်ဟူးဂဲၤဒီးမၤတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်စိတၢ်ကမီၤဒိၣ်ဘၢပှၤတုၤဒၣ်လဲာ် ဆၢကတီၢ်တကတီၢ်န့ၣ်မ့ၢ်ဆၢကတီၢ်လၢပကဘၣ် ဆၢကတီၢ်အဂ့ၤလၢပကဘၣ်ဒုၣ်ဒွဲၣ်ဝဲဒၣ်ကစၢ်ယွၤလီၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲမ့ၢ်ဂ့ၤ, စီၤယိၤဘးအနီၢ်ကစၢ်ဒၣ်ဝဲမ့ၢ်ဂ့ၤ, အဝဲအတၢ်ကွၢ်ဆၢၣ်မဲာ်ဆၢထၢၣ်ပျးဝဲန့ၣ် မ့ၢ်တၢ်အဒိအဂ့ၤတခါလၢပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. ဒီးပတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤညါအဖီခိၣ်န့ၣ် လၢပသးပူၤန့ၣ် ဘၣ်သ့ၣ်သ့ၣ် စီၤယိၤဘးအမါ ကအိၣ်လၢပသးပူၤလီၤ. ပကတဲလီၤ, နကပာ်တီပာ်လိၤနသးဒံးဧါ, ဆိၣ်နယွၤဒီးသံမး, ဘၣ်သ့ၣ်သ့ၣ်လၢပသးပူၤတဘျီတဘျီန့ၣ် နကအိၣ်လီၤ. ဘၣ်ဆၣ်သနာ်က့ဒီး စီၤယိၤဘး ပဆၢထၢၣ်ကျၢၤဝဲဒၣ် ဒီးအတၢ်ဘၣ်ဆိၣ်ဂ့ၤက့ၤ လၢခံန့ၣ်ပထံၣ်ဘၣ်စ့ၢ်ကီးန့ၣ်လီၤ. လၢပစိၤပဆၢကတီၢ်ခဲအံၤပထံၣ်ဘၣ် တၢ်ဆူးတၢ်ဆါ, တၢ်သံတၢ်ပှၢ်, တၢ်ဒုးတၢ်ယၤ, တၢ်သၣ်ဝံၤလီၤဒိ, တဘျီဘၣ်တဘျီ ဒီးတၢ်မၤစ့ၢ်ကီးအသးန့ၣ်ပထံၣ်ဘၣ်ကိၢ်ကိၢ်လၢၤလၢၤ. ဒ်န့ၣ်အသိး စီၤယိၤဘးအတၢ်အိၣ်မူအတၢ်ကွၢ်ဆၢၣ်မဲာ် မၤအသးစ့ၢ်ကီးန့ၣ် မ့ၢ်တၢ်လၢအလီၤသးဘၣ်ဒိဒိၣ်နီၢ်မး, ပတၢ်ကွၢ်ဆၢၣ်မဲာ်အခဲအံၤမ့ၢ်တၢ်လၢအလီၤသးဘၣ်ဒိဒိၣ်နီၢ်မးန့ၣ်လီၤ. အဃိသတးဒီး မုၢ်ကၢၢ်ဒ်ပဖးတ့ၢ်အသိးလီၤ, ယၤကိာ်အဆၢဒိၣ် 4, 7, 8, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်ဒီး ကဃ့ၢ်ထီၣ်ကွံာ်လၢသုအိၣ်လီၤ. သုးဘူးသုသးဆူယွၤအအိၣ်တက့ၢ်ဒီး ကသုးဘူးအသးဆူသုအိၣ်လီၤ. ဒီးအ့းဖ့းစူးအဆၢဒိၣ် 5, 15, 16 ဖဲန့ၣ်စ့ၢ်ကီးန့ၣ် တဲဝဲဒၣ်, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. အဃိသတးဒီး မုၢ်မဆါတနံၤညါအံၤ ဟီၣ်ခိၣ်အတၢ်အိၣ်သးတၢ်လၢပထံၣ်ဘၣ်အီၤသ့ၣ်တဖၣ်န့ၣ် တဲဝဲဒၣ် ဟီၣ်ခိၣ်န့ၣ်ကအံၣ်လီၤ. ပှၤကညီသ့ၣ်တဖၣ်န့ၣ် ကအါထီၣ်, တၢ်အသူသ့ၣ်တဖၣ်န့ၣ် ကကိၢ်လိာ်သး, ဒီးတၢ်အဝါသ့ၣ်တဖၣ်န့ၣ် ကလီၤဖးလီၤ. အဃိသတးဒီး လၢတၢ်သ့ၣ်တဖၣ်အပူၤန့ၣ် ပဝဲလၢအမ့ၢ် ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢတၢ်အသူသ့ၣ်တဖၣ်ကိၢ်လိာ်သးအကျါ, ဒီးဖဲတၢ်အဝါသ့ၣ်တဖၣ်လီၤဖးအကျါန့ၣ် ပဝဲသ့ၣ်တဖၣ်ပကမ့ၢ်ယွၤအဖိအလံၤလၢသူၣ်ဘိၣ်သးလၢကစၢ်ယွၤအအိၣ်, ဒီးထံၣ်န့ၢ်ဘၣ်က့ၤ တၢ်အဝါလၢအမ့ၢ်တၢ်စီတၢ်ဆှံ လၢန့ၣ်တတီၤလံတတီၤဒီး ပကပာ်ဖှိၣ်ထီၣ်က့ၤပသးဒီး ပကကဲထီၣ်တၢ်စီတၢ်ဆှံဒီးလၢယွၤအပူၤန့ၣ် ပကဘၣ်တၢ်ပာ်ထီၣ်ထီပှၤန့ၣ် မ့ၢ်တၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢဆၢကတီၢ်နၣ်ရံၣ်ညါအံၤန့ၣ်လီၤ. သူသူဖိ ဝါဝါဖိ ဒီးယွၤအဖိလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.